ဘၣ်စံးဘျုးစံးဖှိၣ် ပသရၣ်ဒိၣ်လွဲဒီးပသုးခိၣ်ကၠီၣ်သဲး လၢမုၢ်တဂီၤအံၤပထံၣ်လီၤဘၣ်သး, ဒီး မ့မ့ၢ်လၢပကစၢ်ဒ်တဲကိးမုၢ်နံၤလီၤ. နတံၤဖိသကိးဖိခိၣ်နၢ်သရၣ်သမါလၢထံချၢကီၢ်ချၢသ့ၣ်တဖၣ် မိၣ်သးထံၣ်ပသုးခိၣ်ကၠီၣ်သဲးမ့ၢ်အိၣ်ဆူၣ်အိၣ်ချ့ဂီၢ်က့ၤဧါ, ပှၤတနီၤနီၤတဲယၤလၢအအီၣ်တဘျုးအမဲတအိၣ်လၢၤနီတဘ့ၣ်ဘၣ် ဒီးယကွၢ်မဲပှဲၤပှဲၤလီၤမး, ပှၤမ့ၢ်တဲဃီယၤန့ၣ် တဲအမဲတအိၣ်လၢၤ အဃိန့ၣ်ဒီး ဂီၤလၢဂ့ၤနီၤ သုးခိၣ်နီၤ ဂီၤလၢဂ့ၤနီၤ, မ့ၢ်ဂီၤလၢဂ့ၤ ဂီၤလၢဂ့ၤ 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 သရၣ်ဒိၣ် ဂီၤလၢဂ့ၤ, မ့ၢ်ဂီၤလၢဂ့ၤ ယပှၤကလုာ်ယပုၢ်ယဝဲၢ်ဟီၣ်ခိၣ်ချၢဃံဒီဘ့ၣ်, မ့ၢ်အဝဲန့ၣ် ပအဲၣ်ဒိးမၢပသုးခိၣ်ကတိၤအံၤဘၣ်ဝဲဒၣ် ဖိမုၣ်ဖိခွါသူၣ်စၢ်သးဘီၣ်ခိၣ်နၢ်သရၣ်သမါလၢထံချၢကီၢ်ချၢသ့ၣ်တဖၣ် ဘၣ်မနုၤလဲၣ်ပသုးခိၣ်န့ၣ် ပှၤအဲၣ်ဘၣ်ဖးဖိညါက့ၤ, မ်အဝဲအဲၣ်ဆၢပှၤတအဲၣ်ဆၢပှၤဒ်ပတသ့ၣ်ညါ မ့ၢ်ဝဲအဲၣ်ပှၤဒီး 100% လီၤတံၢ်လံ, အဃိန့ၣ် သုးခိၣ်လၢ နကတဲပျး အဝဲပတသံကွၢ်လၢနတၢ်အဲၣ်တၢ်ကျိၤဘၣ် တဲပျးလီၤပှၤလၢတၢ်အိၣ်သးဆၢကတီၢ်ခဲအံၤ မ့ၢ်တၢ်ကမုာ်ထီၣ်က့ၤဧါ, မ့ၢ်တၢ်ကကိၢ်ထီၣ်က့ၤဧါ, တၢ်ကခုၣ်လီၤက့ၤဧါ, ဒီးဘၣ်ကွၢ်ဆၢၣ်မဲာ်ဒီး ဝါဃံသ့ၣ်တဖၣ်မ့ၢ်ဧါ, အမ့ၢ်ပှၤလၢပှၤ အဝဲဝါဃံသ့ၣ်တဖၣ် ပကနၣ်တၢ်ကစီၣ်န့ၣ်အိၣ်ဒီး ပှၤဟဲမၤစၢၤန့ၣ် BGF ပာ်က့ၤ ဒီးပပှၤကလုာ်လၢအအိၣ်ပကပိာ်ကပၤန့ၣ် မၤစၢၤအိၣ်က့ၤ တၢ်တခါန့ၣ်န့ၣ် သုးခိၣ်တဲပျးပှၤ မ့ၢ်သ့တဲပျးကဲး, ဒီးတဲပျးပှၤလၢဝါဃံအတၢ်ဟူးတၢ်ဂဲၤန့ၣ်မ့ၢ် အဖးဆူၣ်ညါ မ့တမ့ၢ်န့ၣ် ဝါဃံအဂံၢ်ဘါတအိၣ်လၢၤဘၣ်, ဒီးပပှၤကလုာ်အီၤန့ၣ် မၤစၢၤအီၤတနီၤအဃိန့ၣ် အဂံၢ်ဘါအိၣ်ကန့ၣ်ဧါ, အဃိန့ၣ် ပအဲၣ်ဒိးဟ့ၣ်တၢ်ဆၢကတီၢ်လၢသုးခိၣ်, ဒီးပသ့ၣ်ညါစ့ၢ်ကီးသုးခိၣ်ကဒိးန့ၢ်ဘၣ်ဝဲတၢ်တိစၢၤမၤစၢၤလၢပပုၢ်ဖိဝဲၢ်ဖိတံၤဖိသကိးလၢကီၢ်ချၢကအိၣ်ဝဲ, နီၢ်တဂၤတၢ်သးကအိၣ်ဝဲ, အဃိန့ၣ် ပဆၢမုၢ်လၢ်စ့ၢ်ကီးပသုးခိၣ်ကကတိၤစံးဘျုးဒၣ်ကဲတမှဲ ဒီးကတဲပျးပှၤတၢ်အိၣ်သးလၢထံလီၢ်ကီၢ်ပူၤဒ်သိး ပပှၤကလုာ်ဟီၣ်ခိၣ်ဒီဘ့ၣ်ကနၢ်ဟူ လၢကဆီၣ်ထွဲသုးခိၣ်လၢခံကသ့အဂီၢ်, ဟ့ၣ်တၢ်ဆၢကတီၢ်လၢနၤ တၢ်ဘျုးဖးဒိၣ်လီၤ. လၢတဂီၤညါထံၣ်ဘၣ်ဒီးသရၣ်, ဒီးပတဲသကိးဘၣ်တၢ်, ဒီးပကတဲသကိးဘၣ်တၢ်ဒီး ပကဒုးသ့ၣ်ညါ ပကမျၢၢ်ထံဖိကီၢ်ဖိ ကီၢ်ပူၤကီၢ်ချၢ ပပှၤကလုာ်ခဲလၢာ်န့ၣ် အိၣ်ဆူၣ်မၤန့ၢ်အီၣ်ကဲကိးဂၤဒဲးတက့ၢ်. ယဲယအဲၣ်ဒိးတဲဒ်တၢ်လၢဒုၣ်ဒါ ဒီးပဝဲဒၣ်အဆၢကတီၢ်ဝဲဒၣ် တၢ်ဟူးတၢ်ဂဲၤဒီး ပမ့ၢ်တဲန့ၣ် ကဲထီၣ်ကိးနံၤဃၣ်ဃၣ်ကဲတ့ၢ်လီၤ. တၢ်ဒုးကဲထီၣ်ကိးမုၢ်နံၤဒၣ်ကဲပှဲၤကဲပှဲၤ, နဒိၣ်တနံၤနံၤ အခံတနံၤနံၤဒီးကဲထီၣ်ကဲန့ၣ်ထီဘိလီၤ. နတခါန့ၣ် ဒုၣ်ဒါန့ၣ် ယစံးကွၢ်ဒုၣ်ဒါန့ၣ် အဂံၢ်အိၣ်တဆူၣ်ဘၣ်, အဂံၢ်စှၤလီၤ. အဂံၢ်မ့ၢ်ဆူၣ်န့ၣ်မၤဘၣ် ဖျိးဖးယံာ်လံ. လၢအဂံၢ်စှၤအဃိန့ၣ် ပမ့ၢ်တဲန့ၣ် ဟဲခးဘၣ်ဒီးကဘီယူၤ ဒီးအဝဲအကျိဖးဒိၣ် မ့ၢ်ယၤဒၣ်ကစၢ်နီၢ်ကစၢ်တီၢ်ခး, မၤပှၤလဲၤလူၤနၤအံၤ ပဝဲန့ၣ် လၢတၢ်သ့အိၣ်တဘၣ်န့ၣ် ပကြီဆၢပဒီသဒၢပလီၢ်ပသး န့ၣ်ထီဘိဒဲးလီၤ. န့ၣ်ထီဘိဒဲးလဲၣ်န့ၣ် မ့ၢ်လၢပကမျၢၢ်ထံဖိကီၢ်ဖိ အိၣ်လၢကီၢ်ချၢကီၢ်ပူၤ ပပှၤကလုာ်မၤစၢၤပှၤအဃိန့ၣ် မ့ၢ်ပဝဲပဒီသဒၢဒုၣ်ဒါန့ၣ် ပမ့ၢ်တဲန့ၣ် ဆီၣ်ဘၣ်တဖီဒံးဘၣ်. မ့ၢ်တခါန့ၣ် ဒုၣ်ဒါန့ၣ် အဂံၢ်စှၤဆၢကတီၢ်န့ၣ် ယအဲၣ်ဒိးတဲလၢ ပှၤကိးဂၤဒဲးဟူးထီၣ် မ့ၢ်ပှၤတြီဆၢ ပှၤမၤ ပကမၤလီၤပှီၢ်ဂ့ၤ မီၤစိရိၤ မီၤစိရိၤတဒူၣ်န့ၣ် ပမ့ၢ်တဲတၢ်တဲလဲၣ် တုၤလၢဟံးတၢ်ကၠိတၢ်ကမီၤလၢပကမၤလီၤပှီၢ်လီၤ. တမ့ၢ်ထီၣ်ယၤယၤ ပှၤပှၤဘၣ် ပှၤကိးဂၤဒဲးမၤအဃိန့ၣ် နာ်က့န့ၣ် လၢကျါန့ၣ်တနီၤနီၤန့ၣ် အိၣ်ဒံး အိၣ်ဒံးလဲၣ်န့ၣ် ပပှၤကညီကျါအိၣ်ဒံးတနီၤန့ၣ် လၢဟံၣ် ဆူၣ်ထီၣ် ဒုၣ်ဒါဂံၢ်ဘါ ယၤယထံၣ်ဒံးနီၤနီၤ ယၤယတဲလိၤလိၤလီၤ. ယထံၣ်လၢတမၤလီၤပှီၢ်ဒုၣ်ဒါဘၣ်တမံၤ လၢကမၤဆူၣ်ထီၣ်ဒုၣ်ဒါဂံၢ်န့ၣ် အိၣ်ပူၤဂၤပူၤဂၤဒံး တမ့ၢ်ကိးဂၤဒဲး အဝဲန့ၣ်ယတဲတီတီလီၤ နလိၣ်ဘၣ်မ့ၢ်တၢ်သၣ်သးတီလီၤ. တၢ်ဆၢကတီၢ်ခါအံၤန့ၣ် ယအဲၣ်ဒိးတဲလၢပှၤကညီဖိ တကးဒံးဘၣ် ပကဘၣ်ထိၣ်ဃူထိၣ်ဖိးတၢ်, ပပှၤကလုာ်န့ၣ်ဘၣ်ဆီၣ်တံၢ်မၤနၢၤန့ၢ် 72 နံၣ်လံ, တပူၤတပတုာ်လီၤလၢပတပူၤဖျဲးလၢကုၢ်လီၢ်နီတဂၤဒံးဘၣ်. လၢနံၣ်ဝဲလါဝဲ ယအဲၣ်ဒိးတဲလၢ ပပှၤကလုာ် ပပှၤကညီဒီကလုာ် ကလိၣ်ဘၣ်က့ၤအတၢ်မိၣ်န့ၢ်သးလီ အတၢ်ပညိၣ်ဖီတၢၣ်တုၤဂီၢ်န့ၣ် အဲၣ်ဒိးတဲလၢဆၢထၢၣ်ဃူဃူ တလိၣ်ဘၣ်ကွၢ်စူၣ်လီၤသးယဲန့ၣ်ဘၣ်. တနီၤန့ၣ် နမ့ၢ်ကွၢ်ကွၢ်စူၣ်နၤယဲန့ၣ် လၢတၢ်ဂ့ၢ်န့ၣ်တ့တၢ်, ယအဲၣ်ဒိးတဲပမၤတၢ်ပၢၢ်ဆၢ ပမ့ၢ်မၤတီတီလိၤလိၤ ပဟ့ၣ်လီၤပသး, ပမၤလၢတၢ်တီတၢ်လိၤလၢတၢ်ဘျၢမ့ၢ်အိၣ်ဒီး တဝီညါဒီး ပဖီတၢၣ်ပတၢ်ပညိၣ်ဒီးတုၤလီၤတံၢ်လီၤ. နမ့ၢ်လၢ မၤတနီၤကွၢ်တနီၤ ဆိကမိၣ်လၢပယီၤဒီးဂံၢ်ဘါအိၣ်, မ့ၢ်အကျိဖးဒိၣ်အိၣ်ဒီးကဘီယူၤကဘီထံ အိၣ် နမ့ၢ်ပျံၤယဲဒီး တလိၣ်လၢဘၣ်ဖီၣ်ကျိဘၣ်ဒုးဆၢလီၤဘၣ် မ့ၢ်တူၢ်ဆူဝံၤလီၤ. တၢ်တူၢ်ဆူဝံၤစၢ် မ့ၢ်ဧါ, အဝဲန့ၣ်ယတၢ်ပာ်သး ယတၢ်ပာ်သးနီၤ, လၢယၤတဂၤန့ၣ်န့ၣ် ခိၣ်နၢ်လၢအပၢဆှၢတ့ၢ်ပှၤ ခိၣ်နၢ်လၢအတီအိၣ်ထီၣ်မဲပှၤ တဖၣ်န့ၣ် ယအဲၣ်ဒိးတဲလၢ အဝဲန့ၣ်ဘၣ်တ့ၢ်ဆူၣ်သး ဘၣ်ပာ် ဘၣ်ဘီၣ်ဆၢထၢၣ်သးယဲ ယဘၣ်ကနၣ်လၢ ယအဲၣ်ဒိးတဲလၢခါန့ၣ်ထံရူၢ်ကီၢ်သဲးန့ၣ် ပကမၤပကစၢ်ပကညီထံရူၢ်ကီၢ်သဲး, မၤပယီၤထံရူၢ်ကီၢ်သဲးတဂ့ၤ, ကနၣ်ပယီၤတၢ်ကလုၢ်တဂ့ၤ, ကနၣ်ပယီၤတၢ်တဲတဂ့ၤ, မၤထွဲပယီၤတၢ်မၤနီတခါတဂ့ၤ, မ့မ့ၢ်ပှၤကညီမ့ၢ်စံးန့ၣ်, ယအဲၣ်ဒိးတဲဒ်န့ၣ် တနီၤနီၤန့ၣ် ဘၣ်ဒၣ်ကွၢ်ကၠူၣ်နီၤနီၤဝဲလီၤ, ဘၣ်န့ၣ်လၢ ယပှၤကလုာ်, ယပှၤကညီဖိ ကလုာ်ဒူၣ်ပာ်လီၤ, အဒိဒီးလဲၤအိၣ်လၢကီၢ်ပူၤကီၢ်ချၢတနီၤန့ၣ် ဆီၣ်ဆၢမၤစၢၤယၤ ပမၤတၢ်ပၢၢ်ဆၢ, တၢ်လၢပမၤတၢ်ပၢၢ်ဆၢထိ ပဘၣ်ခးပယီၤလဲၤလဲၤတမ့ၢ်ဘၣ်. ကမျၢၢ်န့ၣ် အမၤတၢ်ပၢၢ်ဆၢလီၤ. အဒိန့ၣ် ထီၣ်ထွဲမၤစၢၤပှၤဟံၣ်ဂံၢ်ဟံၣ်ဘါပှၤဒၣ်န့ၣ် အမၤတၢ်ပၢၢ်ဆၢတပှၤဒ်သိးသိးလီၤ. ယဲန့ၣ် ယအဲၣ်ဒိးတဲဒ်န့ၣ်မး, အဒိလၢပသုတၢ်မၤစၢၤအိၣ်အဃိ, လၢပပှၤကလုာ်အဲၣ်ဘၣ်ဒံးယၤအဃိ, မ့ၢ်ယၤ ယပှၤကလုာ်အိၣ်လၢလီၢ်ခံအဃိန့ၣ် ယဆၢထၢၣ်ဂၢၢ်ဂၢၢ်ကျၢၤကျၢၤန့ၣ်ဒံး, အဝဲန့ၣ် ယစံးဘျုးစံးဖှိၣ်ဆူယပှၤကလုာ် ယပှၤကညီဝဲယကလုာ်ဒူၣ်ချၢလီၤ. ပမ့ၢ်တဲထိပှၤကညီဒူၣ်တမ့ၢ်ဘၣ်. အဒိလၢပှၤလၢအိၣ်လၢပကီၢ်ပူၤနာ်က့ဒီး, အိၣ်လၢပှၤကညီကီၢ်ဝဲန့ၣ် ပှၤကညီအိၣ် ပယီၤအိၣ်, အဒိဒီးတလၢၤအိၣ်, မ့ၢ်ယၤယိၤအိၣ်, တီသူအိၣ်, ကိးမံၤ ပပှၤရဲၣ်န့ၣ် ပပာ်ဂံၢ်ပာ်ဘါချၢ န့ၣ် ယစံးဘျုးကသုမး, မ်ယတဲမ့ၢ်ကီးလၢတၢ်အိၣ်သးမ့ၢ်ကီးလၢအဒိ, ပမ့ၢ်တဲခါန့ၣ် PDF ဒီး NUG အစိုးရမ့ၢ် မ့ၢ်ယၤမၤသကိးပှၤအိၣ်ဒီဒူၣ်လီၤ. ပှၤလၢပှၤကဲပယီၤဖိဆံးဆံးမး ပှၤထီဒါက့ၤပယီၤ မီၤစိရိၤလံ. လၢပဝဲလၢညါပပှၤကညီဒီး ပယီၤန့ၣ် ပပာ်တၢ်လၢဒုၣ်ဒါန့ၣ် ဘၣ်မတၤလဲၣ် ပထီဒါက့ၤ သုးမီၤစိရိၤတဘူၣ်ဘၣ်လဲၣ်. မ့ၢ်ယၤပကွၢ်တၢ်လၢနတၢ်လၢကျဲလဲၣ်, ပမၤလၢမတၤတဂၤအဂီၢ်လဲၣ်, တၢ်ပဘၣ်က့ၤဆိကမိၣ်က့ၤမဲာ်ထံ, ယမ့ၢ်မၤလၢယပှၤကလုာ်အဂီၢ် ယပှၤကလုာ်ထူၣ်ဖျဲးအဂီၢ် ယမိၣ်သးပၢဂ့ၤ, ယကၢ်ထံကၢ်ကီၢ် ယကၢ်တၢ်ပၢတၢ်ပြး ယကၢ်သိၣ်တၢ်သိၣ်တၢ်သီန့ၣ် ပဘၣ်ထီဒါတတဲလီၤ, ဘၣ်ထီဒါတဘူၣ်ဘူၣ်လီၤန့ၣ် တလိၣ်ကွၢ်လၢထံဒုၣ်ကီၢ်သဲးပှၤထံပှၤကီၢ်, မ့ၢ်ယၤ, မ့ၢ်ယမၤတၢ်ကမၣ် မၤတၢ်ဘၣ် တလိၣ်ဘၣ်. ခါန့ၣ် ပဝဲတမ့ၢ်လၢစံအစိုးရဘၣ်, မ့ၢ်ယၤ တမ့ၢ်လၢစံပဒိၣ်တမ့ၢ်ဘၣ်. ပမ့ၢ်မၤတၢ်န့ၣ် အက့ၤဘၣ်စံးလၢစ့ၢ်ကီးစ့လီၤ. တၢ်ဟ့ၣ်န့ၢ်ပှၤတသ့နီၢ်ခါ ပဝဲဒၣ်ပှၤကိးလၢတဘိတမ့ၢ်မ့ၢ်ဧါ ပှၤကိးတဘိတမ့ၢ် တလိၣ်လၢပဘၣ်တဲထံကီၢ်သဲးဘၣ် မ့ၢ်ယၤ တၢ်မၤအိၣ်မၤလီၤ. ပမ့ၢ်န့ၢ်က့ၤပကီၢ်န့ၣ်ဘၣ်လံ. ယဆိကမိၣ်ဒ်န့ၣ်မး တပာ်လီၤ. မ့ၢ်သုးခိၣ် နတဲဒ်သူၣ်ဆူၣ်သးဆူၣ်ဒီးဖးဒိၣ်ဒီးကနၣ်ဖးမုာ်ညါ ဒီးအဂၤတခါန့ၣ် သုးခိၣ် ယအဲၣ်ဒိးသံကွၢ်နၤတခါလၢနစံးဆၢမ့ၢ်သ့ဒီးသ့ မ့ၢ်တသ့ဆိ ယသ့ၣ်ညါလၢန နဟဲက့ၤထီၣ်နမၤသကိးဒီးဖုဘီန့ၣ် ဖးဘုၣ်ညါ, ဒီးနမၤသကိးဒီးသုးခိၣ်ကျၢၢ်နၢၤဒါန့ၣ် သုးခိၣ်ကျၢၢ်နၢၤဒါန့ၣ် ပာ်ပုၢ်ပာ်ဝဲၢ်နၤ ပသ့ၣ်ညါဖးဘုၣ်ညါ. အဃိလၢတၢ်အိၣ်သးတဖီခိၣ်လၢတၢ်ဒီသဒၢဝဲၤကျိၤထံဝံၤအီၤလၢမူဒါန့ၣ် မ့ၢ်နဲန feedback ယလဲၣ်, န feedback နတူၢ်ဘၣ်နသးမုာ်ကယၤ ဘၣ်တမံၤမ့ၢ် လၢနခိၣ်နူာ်ပူၤအီၤမးန့ၣ် သုးခိၣ်ကျၢၢ်နၢၤဒါန့ၣ် အိၣ်ဒံးလၢမူဒါလီၤ ဘၣ်တမံၤန့ၣ် လၢနခိၣ်နူာ်နထုးထီၣ်စ့ၢ်ကီးဒ်သိးအဝဲသ့ၣ်အတၢ်ဆိကမိၣ်ထုးထီၣ်ဝဲဧါ. တဲပျးဝဲတကဲးဖိမး, ဘၣ်မနုၤလဲၣ် ထံဖိကီၢ်ဖိလၢကီၢ်ချၢတသးမုာ်နီတဂၤလၢၤဘၣ်. ယၤဒ်ယတဲလၢလိၤလိၤလီၤ, ယတဲမ့ၢ်ကီးန့ၣ် မ့ၢ်တၢ်ထီၣ်ယမၤတဘၣ်အံၤ, တၢ်ဆၢကတီၢ်ဝဲအံၤ ဖဲပမ့ၢ်တဲန့ၣ် တၢ်ကိၢ်တၢ်ဂီၤ တၢ်ဒုးတၢ်ယၤပူၤ ဘၣ်လၢပဂုာ်ထံဂုာ်ကီၢ်ဆၢကတီၢ် တလိၣ်လၢဘၣ်ထုးလီၤသးအိၣ်ဒံးဘၣ်. ပမ့ၢ်တဘၣ်ဘၣ်န့ၣ် မ့ၢ်ဘၣ်ဂ့ၤကမၣ်ဂ့ၤန့ၣ် ပကိးထံၣ်တၢ်လၢ လၢညါတဲဝဲမ့ၢ်ဧါ တမံၤမ့ၢ်ဘၣ်ထံၣ်တၢ်စံးဘျုးအဃိတမ့ၢ်ဧါ, မ့ၢ်ဘၣ်ကျဲၤလၢကၠီၤနီၢ်ဃိမ့ၢ်ဧါ, ထံၣ်တၢ်လၢစံးဘျုးကျဲၤလၢကၠီၤနီၢ်ဃိဒီးမ့ၢ်ဧါ, လၢဘၣ်ထုးတၢ် ကဲန့ၣ်အိၣ်ဝဲလဲၣ် ယထံၣ်တၢ်လီၤနီၤ, ယဲန့ၣ်ပှၤထုးယၤယဲလီၤ, ယဲတၢ်လၢယတူၢ်ဘၣ်ဘျဲၣ်လံ, လၢညါယကဲ DKBA ပှၤကိးခွဲးထွဲ DKBA, ပှၤထုးထီၣ်ယၤယဲလီၤ နပှၤထုးယၤန့ၣ် ယကထုးလီၤသးဘၣ်, ယကမၤယပှၤကလုာ်အဂီၢ်ဃိယမၤန့ၣ်လီၤ ယမၤဘူးလီၤ, ပှၤထုးယၤ ပှၤလၢထုးယၤကန့ၣ် အနာ်လီၤယၤန့ၣ် မ့ၢ်ယမၤပယီၤတၢ်မၤအဃိန့ၣ် ထုးထီၣ်ယၤလီၤ ယပာ်သးယဲန့ၣ်, အဃိယစဲးမၤယတၢ်မၤ, ယဲဒၣ်တဲသုးခိၣ်ကျၢၢ်နၢၤဒါနာ်က့န့ၣ် ကဘၣ်မ့ၢ်ဒ်ထီၣ်ယၤလီၤ, ဘၣ်ပာ်သးယဲယၤ, ပှၤမၤတၢ်ပၢၢ်ဆၢန့ၣ် ပဟဲမၤသကိးတၢ်လီၤ ပဟဲကဲသးပျၢ်တမ့ၢ်ဘၣ်, ပဟဲမၤသကိးတၢ်, ခိၣ်နၢ်လၢအတီရီၣ်မဲပှၤလၢအဂ့ၤဒၣ်န့ၣ် ပမၤပှၤတြီသ့လီၤ, ခိၣ်နၢ်လၢဟံးစုနဲၣ်ကျဲဘၣ်တဂ့ၤဘၣ်န့ၣ် ပမၤပှၤတြီသ့ဘၣ်, ပတဲဆံးဆံးလီၤ ပလိၣ်ဘၣ်ပပှၤကလုာ်တၢ်ကူတၢ်ကီလီၤဝဲဒၣ်, ပလိၣ်ဘၣ်ပတၢ်တဘ့ၣ်လီၤ ပမၤလီၤ, ပှၤတဂၤန့ၣ်လၢအမၤတၢ်ယဲန့ၣ်နာ်က့ အမ့ၢ်မၤတၢ်လၢပှၤကလုာ်အဂီၢ် အမ့ၢ်မၤတၢ်လၢ မ့ၢ်ထိၣ်မ့ၢ်ကၠီၤလၢမ့ၢ်တဲလၢနဲၣ်ဂၤတဂၤမ့ၢ်ဧါ, ကီၢ်ဒီဘ့ၣ်ကီၢ်မတၤလဲၣ် မ့ၢ်တဲဝဲဘၣ်ဆၣ်ယဲနာ်က့န့ၣ်, ယအဲၣ်ဒိးတဲလၢ မ့ၢ်ပာ်တၢ်လၢခိၣ်နၢ်လၢပှၤကညီခိၣ်နၢ်န့ၣ် လ့ၤတက့ၢ်, တလိၣ်ထုးထီၣ်လၢတၢ်ကလီကလီယဲန့ၣ် ထုးထီၣ်ပလၢ်ယဲန့ၣ်, တမ့ၢ်လၢပမဲာ်ဃံနါလဲၣ်ဘၣ်, ပဝဲဒၣ်ပမ့ၢ်တပအိၣ်မူနံၣ်တယၤနီတဂၤဘၣ်, မ့ၢ်ဧါ, တၢ်ဘၣ်တၢ်ကမၣ်န့ၣ်အိၣ်ကိးဒဲးလီၤ မ့ၢ်ဧါ, အဘၣ်တၢ်ကမၣ်လီၤ မ့ၢ်ဧါ, အဘၣ်တၢ်ကမၣ်အမၣ်ဒီး အကမၣ်အိၣ်လီၤ, မ့ၢ်အိၣ်ဘၣ်ဆၣ်နာ်က့န့ၣ် ပပှၤကညီဖိန့ၣ် ပမ့ၢ်တဲပှၤကညီ အဲၣ်တၢ်တီတၢ်လိၤမ့ၢ်ဧါ ပအဲၣ်တၢ်သးဝံၣ်အိၣ်ဒီးမ့ၢ်ဧါ, အဲၣ်တၢ်တီတၢ်လိၤ တမံၤအဲၣ်တူၢ်လိာ်ဒီးမ့ၢ်ဧါ, တမံၤအဲၣ်တူၢ်လိာ် တကဒဲကဒဲအဲၣ်တၢ်တသ့ဘၣ်မ့ၢ်ဝဲလဲၣ်မ့ၢ်ဧါ, နမ့ၢ်ဝဲယၤ တၢ်ဖျၢၣ်န့ၣ်အဘၣ်ကတၢၢ်လီၤ. အဃိန့ၣ်သုးခိၣ်လၢ အဂၤတထံၣ် မ့ၢ်အဂၤတထံၣ်န့ၣ် ပသ့ၣ်ညါလၢတၢ်ပၢၢ်ဆၢပူၤဒုန့ၣ် တၢ်လဲၤခီဖျိဖးညါ, KNU သုးနကဲဘူးဘၣ်က့ၤ, DKBA သုးနကဲဘူးဘၣ်က့ၤ, ခွဲးထွဲဒီးပှၤကိးနၤလၢခွဲးထွဲဒီးနကဲဘူးဘၣ်က့ၤ, ကတၢၢ်တၢ်က့ၤပာ်ဖှိၣ်မၤသကိးဒီး ကညီသုးမုၢ်ဒိၣ်န့ၣ်မး, ပှၤနတၢ်လဲၤခီဖျိဒု နမ့ၢ်တခၢၣ်နထွဲတၢ်ဘၢကဲတဟါ တၢ်ထဲတၢ်လီၤပျံၤ တၢ်ဘၣ်တက့ၤလဲၣ်လဲၣ်ဒီး, အဃိန့ၣ် နတၢ်လဲၤခီဖျိတခါအံၤအဖီခိၣ်န့ၣ်, အခီပညီန့ၣ် ဝဲဒၣ်ပကဲထံဖိကီၢ်ဖိ ပတလဲၤခီဖျိဘၣ်ဘၣ်. ခီပညီပတကဲဘူးဘၣ် DKBA ပတကဲဘူး DKBA ခွဲးထွဲဘၣ်, ဒီးပမိၢ်ပၢ်ဖံဖုန့ၣ် အိၣ်စၢၤပှၤလၢမိၢ်အဒၢးဖျၢၣ်ဒီးပအိၣ်ဖဲန့ၣ်လီၤ. အဃိန့ၣ် လၢတၢ်လီၤဖးသ့ၣ်တဖၣ်အဖီခိၣ်ဒီးတၢ်ခွဲးထွဲသ့ၣ်တဖၣ်အဖီခိၣ်န့ၣ်, အခီပညီန့ၣ် ဘၣ်မနုၤဃိလၢတၢ်ခွဲးထွဲဒီး ဘၣ်မနုၤဃိလၢတၢ်သဘံၣ်သဘုၣ်ခဲလၢာ်န့ၣ် ခီပညီန့ၣ် တနီၤနီၤပထံၣ်လၢ ပုဂ္ဂိုလ်ရေး, တနီၤနီၤန့ၣ် အခီပညီဒ်သိးဝဲဒၣ်ဒ်သိးအဒိကီၢ်သူလ့ၤပူၤခဲအံၤန့ၣ် ပထံၣ်ဘၣ်တခါလၢ ပှၤမ့ၢ်မၤသံဝဲဒၣ်ပဒုၣ်ပဒါန့ၣ် တၢ်ထုးဝဲအမူဒါလီၤလး, ပှၤမ့ၢ်လဲၤထီၣ်ခးဝဲဒၣ်ပယီၤစခါန့ၣ် ဟဲက့ၤလီၤဘျီဃီန့ၣ် တၢ်ဖျိးဝဲအယၤဒူယၤဂၤ ဒီးတၢ်ခးသံစ့ၢ်ကီးပသ့ၣ်ညါ ဘၣ်ဆၣ်န့ၣ် ပှၤတဲလၢခးသံလိာ်သး, နာ်က့ပတတဲနီတမံၤလၢၤဘၣ် ပပှၤကလုာ်အတၢ်ဖံးတၢ်မၤ နာ်က့န့ၣ်, ဒီးပှၤမ့ၢ်မၤန့ၢ်ပယီၤကျိာ်, ပှၤဟ့ၣ်က့ၤပယီၤ, ဒီးသုးမုၢ်သံၣ်ဘိလၢအကဲသုး ခးသံပယီၤ ပှၤဖီၣ်ပှၤကဟ့ၣ်က့ၤပယီၤ, တၢ်ဒ်န့ၣ်သ့ၣ်တဖၣ်အိၣ်အဃိန့ၣ် အကဲတၢ်လီၤမုၢ်လီၤဖးဘၣ်. မ့တမ့ၢ်အမ့ၢ် KNU အ constitution တၢ်ဘျၢသဲစးန့ၣ် အတၢ်နဲၣ်န့ၢ်အကျဲကန့ၣ်လီၤ တီတဘၣ်လဲၣ်, တဲပျးဝဲတကဲမး, နဲတၢ်လဲၤခီဖျိဒီဒူၣ်မး ယမ့ၢ်တဲသုတကီၢ်ဒီး ယတဲသုတကီၢ်ဒီး နဘၣ်ဒိၣ်ယၤ ယမၤတၢ် ယတဲတၢ်လိၤလိၤလီၤ. ယတနၢၤသုတကီၢ်ထဲဘၣ် ယထီၣ်ဘၣ်သုတကီၢ်ဒီး တၢ်မၤလိဘၣ်အဃိန့ၣ် နီၢ်ကီၢ်န့ၣ် မ့ၢ်ဘျးသုတကီၢ်ဒီး ယဒွးတဘၣ်ဘၣ်. နာ်က့န့ၣ် ယဆိကမိၣ်တၢ်ဒ်ပပှၤကညီ ယစးလၢကဲ ယကဲအသုးန့ၣ် စးဖဲဝဲယၤ ယအိၣ် 15 နံၣ်န့ၣ် ယစးလီၤကဲသုး, ယနံၣ်အိၣ် 15 နံၣ် ယစးလီၤကဲသုး, နာ်က့န့ၣ် ယက့ၤထံၣ်လၢပ KNU န့ၣ် အတၢ်ဘျၢအိၣ်လီၤ. လၢပသုးမုၢ်ဒိၣ်နာ်က့န့ၣ် အတၢ်ဘျၢခိၣ်တ့ၢ်အိၣ်လီၤ. တၢ်သိၣ်တၢ်သီတၢ်ဘျၢအိၣ်ဝဲကဲစ့ၢ်ကီးလီၤ. ဘၣ်မၤတၢ်မတၤလဲၣ်, ပဒုၣ်ဒါမတၤတဂၤလဲၣ်. အဝဲန့ၣ်အိၣ် ပထီၣ်တၢ်မၤလိ, ပှၤလၢ ပမ့ၢ်တဲန့ၣ် လၢလဲၤပူၤကွံာ် ခိၣ်နၢ်မ့ၢ်စးဆၣ်တဖျၢၣ်န့ၣ် တဲတကိးပယီၤမးတန့ၢ်ဘၣ်. ပတၢ်အိၣ်တခါ ဘၣ်ဆၣ်ပယီၤသုးမုၢ်ဒိၣ်နီၤ တမ့ၢ်ပယီၤပှၤတဝီဘၣ်, လၢပယီၤအသုး ဒုၣ်ဒါန့ၣ်လ့ၤတက့ၢ်, တဲတကိးန့ၢ်ဘၣ်. အဒိကဲပဝဲဒၣ်န့ၣ် ပမ့ၢ်ကဲဆၣ်တဖျၢၣ်န့ၣ် ပကစံၣ်လီၤလၢပယီၤတၢ်မးတန့ၢ်ဘၣ်. ပမ့ၢ်စံၣ် ပမ့ၢ်စံၣ်လၢကီၢ်ချၢမ့ၢ်ဂ့ၤ ဆၢစံၣ်ပူၤလၢ တဘၣ်က့ၤဟ့ၣ်လီၤလၢဒုၣ်ဒါတၢ်ဘၣ် တၢ်ခါန့ၣ်အိၣ်. အဝဲခိၣ်နၢ်န့ၣ် ပမ့ၢ်တဲန့ၣ် ပာ်လီၤတၢ်သိၣ်တၢ်သီတၢ်ဘျၢအိၣ်လီၤတၢ်န့ၣ်, ပှၤလၢမ့ၢ်မၤသကိးဒုၣ်ဒါန့ၣ် ပှၤဒုးအီၣ်ဒါကဘီဘိ တၢ်ပာ်သးယဲန့ၣ် ယဲန့ၣ် မ့ၢ်က့ၤကွၢ်ညါန့ၣ် ပှၤတဲဝဲလၢပ DKBA ထီဒါ ပမ့ၢ်တဲန့ၣ် ပမ့ၢ်တဲတၢ်လီၤပယီၤ, တၢ်လီၤပယီၤ မၤပယီၤတၢ်မၤ အတဲဘၣ်အိၣ်လီၤ. နာ်က့န့ၣ် အဒံးကန့ၣ်စးလီၤ, ပမ့ၢ်တဲပယီၤတဲဝဲန့ၣ် ပိာ်ပီစ့ၢ်ကီး, တၢ်လၢပိာ်ပီစ့ၢ်ကီးန့ၣ် အဝဲန့ၣ်ပှၤကညီ တနီၤနီၤယဲတမ့ၢ်ဘၣ်. ယထံၣ်န့ၣ် တၢ်လၢခိၣ်နၢ်န့ၣ် ဖဲအကဲသုးခိၣ်သုးနၢ်ဖိခါန့ၣ် အစးထီၣ်ဆူၣ်ကိးဒဲးလီၤ. ဒီးလၢမ့ၢ်ထီၣ်ဘၣ်ခိၣ်နၢ်လၢအဒိၣ်ဘၣ်န့ၣ် မတၤအတၢ်ဆီတလဲအီၤ ဘၣ်မတၤတဆီတလဲလီၤလဲၣ်န့ၣ် ယကွၢ်န့ၣ်လၢတၢ်အီၣ်တုၤအီပှဲၤအိၣ်, ဘၣ်ဒိးဘၣ်ကါက့ၤ ဒိးဘၣ်လ့ၣ်ယီၢ်စဲးပ့ဖိမတၤဖိမး, မ့ၢ်အီၣ်ဘၣ်အီဘၣ် အိၣ်ဘၣ်တဟံၣ်ဖိဃီဖိ မုာ်မုာ်ခုၣ်ခုၣ်, ဖဲန့ၣ်ခီန့ၣ် အတၢ်သးဆီတလဲလီၤ. ပမ့ၢ်အိၣ်ဒီးလၢတၢ်သိၣ်လိပူၤလၢညါ ပထီၣ် ကကွၢ်ဃုာ်န့ၣ် တၢ်မၤလိအါဒုး မ့မ့ၢ်န့ၣ် သးဆီတလဲန့ၢ်ဘၣ်. ယတဲမ့ၢ်တၢ်န့ၣ် တၢ်ကျဲၤလိၣ်လၢသး လၢပသး ပမ့ၢ်ထံၣ်တၢ်ကွၢ်တၢ်ခဲက့ၤန့ၣ် ပမ့ၢ်တဲမတၤလဲၣ် ပဆီၣ်လီၤခါလီၤဝဲန့ၣ် ခီပညီလိၣ်ဘၣ်. ကမ့ၢ်လၢဒ်ထံၣ်ဒ်ဂ့ၤလီၤ. ပမ့ၢ်တဲန့ၣ် ကကဲ ပမ့ၢ်ကဲထီၣ်ခိၣ်နၢ်တဂၤန့ၣ် မ့ၢ်တဲတီတီန့ၣ် ကဘၣ်ဟံၣ်ဘၣ်ဟးဒ်လီၤယဟး ကဘၣ်တူၢ်နးဘၣ်ခးကူၣ်ဒၣ်ဝဲ, မ့ၢ်ဧါ, တတုၤဘၣ်မၤလီၤ, မၤတၢ်ပှၤကလုာ်ဝဲန့ၣ်လီၤ ပဆၢထၢၣ်မၤ, မ့ၢ်ကီးတခါလၢဒီး အဒိ ပှၤမ့ၢ်န့ၢ်ကျိ ကဟ့ၣ်လီၤက့ၤပယီၤ, မ့ၢ်က့ၤကွၢ်လၢတနူပူၤတအိၣ်သ့ဝဲလၢတၢ်သိၣ်တၢ်သီတၢ်ဘျၢပူၤအိၣ်မး, မ့မ့ၢ်န့ၣ် မ့ၢ်က့ၤကွၢ်လၢကၠီဒ်န့ၣ် နမၤသံန့ၣ် မ့ၢ်ဝဲ, မ့ၢ်ဝဲ, ပှၤသးလီၤပယီၤန့ၣ် ကဲသ့လီၤဝဲန့ၣ်, မ့ၢ် ဒီးလၢပပှၤခးပယီၤလီၤ ပှၤလဲၤဟ့ၣ်လီၤပယီၤခါန့ၣ်မး, နထံၣ်ယၤလီၤ, နးလီၤယၤ, နးလီၤယၤ, အဝဲန့ၣ်ပှၤကိးဝဲဒၣ် အဝဲဒၣ် ဒ်လဲၣ် ထးခိၣ်တဖျၢၣ် အမၤဝဲန့ၣ် နဟူယၤဒီး နမၤဝဲဒၣ် ပှၤအိၣ် အကူတီတီဒီးတၢ်ပၢၢ်ဆၢကူကၤန့ၣ် အဝဲဒၣ်ဃုအဘျုးဒၣ်ဝဲ ထါဝဲန့ၣ်ဘၣ်လီၤ. လီၤတံၢ်လံ ကူဒီးသီဒီးတၢ်ပၢၢ်ဆၢဒီးဃုအကစၢ်ဘျုးဖှိၣ်နီၤ. တၢ်ခါန့ၣ်ဒုး လီၤတံၢ်လံ. နကဲပှၤကညီတိာ်ခိၣ်, နဂၢၢ်လီၤက့ၤနပှၤကလုာ်, နသုးမုၢ်သံၣ်ဘိမးမဒ်န့ၣ်ဘၣ် တလိၣ်ကဲပှၤကညီသုးခိၣ် တလိၣ်ကိးလၢသုးခိၣ်ဘၣ်. မ့ၢ်အဘၣ်ကတၢၢ်လီၤသုးခိၣ်နတဲန့ၣ်, ဘျီန့ၣ် ဘျီအိၣ်တၢ်တထံၣ်န့ၣ် သုးခိၣ်လၢအဝဲန့ၣ် အပူၤကွံာ်န့ၣ် ပယီၤဟဲခးသံနီၢ်မုၢ်နီၢ်မး, ပယီၤဟဲခးသံနီၢ်မုၢ်နီၢ်န့ၣ် သရၣ်ဒိၣ်လၢဖီဟီၣ်မ့ၢ်ဟီၣ်, သရၣ်နါထဖိဟီၣ်မ့ၢ်ဟီၣ်, ပှၤဘၣ်သးဘၣ်ဒိဘၣ်ထံး ဒီးပှၤကီၢ်ချၢသးဘၣ်ဒိဘၣ်ထံး ပှၤလဲၤဆန္ဒပြ ပလဲၤဆန္ဒပြလၢမြန်မာသံရုံး, အဝဲ KTG န့ၣ် လဲၤဆန္ဒပြသံရုံး, ဘၣ်ဆၣ်နာ်က့န့ၣ် ပယီၤဟဲခးသံပပှၢ်ဒီး ပဘၣ်ဟံးပယီၤဒီးပဘၣ်ဟ့ၣ်အီၤတၢ်စံၣ်ညီၣ် ပထံၣ်ဒ်န့ၣ်, ပပာ်လီၤသးတၢ်ကရၢကရိတဖု ပဒိၣ်တဖု, ဒီးဘၣ်မနုၤဃိလၢအဝဲပယီၤန့ၣ် ကဟံးဒၣ်အကစၢ်ပှၤ, တဲဝဲလၢသးသိၣ်သိဧါတသိဧါနတီဘၣ်, က့ၤတီၢ်အါထီၣ်ဒီးဝဲယၤဒူဧါနတီဘၣ်, ဒီးခံထံၣ်တထံၣ် ပယီၤက့ၤကီး, ဒီးဒ်န့ၣ်အသိးပထံၣ်လၢပသုးမုၢ်သံၣ်ဘိစ့ၢ်ကီး မ့ၢ်ခးသံပယီၤန့ၣ် ပကစၢ်ပှၤပကစၢ်ကသိၣ်လီၤမး တလိၣ်ဟ့ၣ်လီၤပယီၤဘၣ်မး, ယဲယထံၣ်ဒ်န့ၣ်. အဃိန့ၣ် ဒ်သိးပကသုးခိၣ်တဲယတူၢ်လိာ်သ့တခါလၢ တၢ်လၢပမၤန့ၢ်ဒုၣ်ဒါကျိဒီးပမ့ၢ်က့ၤဟ့ၣ်န့ၣ် ခိၣ်နၢ်လၢအနဲၣ်လီၤတၢ်တဂၤန့ၣ် အဝဲန့ၣ်ဘၣ်ခးသံအီၤလီၤ. တၢ်ဝဲန့ၣ်သ့ၣ်စးပီဖးဒိၣ်ကဒု, အဝဲန့ၣ်တမ့ၢ် KNU ဒီးတၢ်ကရၢကရိဒီတဖုအတၢ်မၤ မ့ၢ်ဒၣ်ပှၤတဂၤအတၢ်မၤ, ပှၤတဂၤဟံးတၢ်စိတၢ်ကမီၤလီၤ. ခံထံၣ်တထံၣ်ဒီးက့ၤအါဂ့ၢ်ကျိမ့ၢ်ဂ့ၤ, အဝဲပပှၤလဲၤဟ့ၣ်လီၤလၢဒုၣ်ဒါစုပူၤန့ၣ် တၢ်ကျါန့ၣ် ဒ်သိးနတဲကွဲးဃု အကစၢ်ဘျုးအဖှိၣ်, အဃိန့ၣ်ဒီးပှၤသ့ၣ်တဖၣ်န့ၣ် ပတထံၣ်လၢ ကညီဒိၣ်ကလုာ်စၢဖှိၣ်ကရၢဟ့ၣ်အီၤတၢ်ကမၣ်တဘၣ်. တဟ့ၣ်တၢ်ကမၣ်နီတမံၤဘၣ်, တထံၣ်နီတမံၤဘၣ်. အ statement ဟးထီၣ်မၤမၤလီၤ. ယဆိနကဖးဘၣ်တၢ်က့ၤ, တၢ်တခါန့ၣ်အန့ၣ်သိသးကလီၤ. တၢ်ကမၣ်တအိၣ်ဟီ တၢ်ကရၢလီၤတံၢ်လီၤလဲၣ်. မ့ၢ်အိၣ်တၢ်ကရၢဒီးသုးက့ဃၣ်ဒီး ပပှၤတကစၢ်ဒီး ပထံၣ်တၢ်ကမၣ်တအိၣ်အိၣ်လၢမ့ၢ်ဧါ. မ့ၢ်ဝဲ ပမ့ၢ်တဲန့ၣ် လိဝဲယၢ်ပာ်ယၢ်ပာ်လီၤ. ပမ့ၢ်တဲန့ၣ် သူၣ်လီၤဟံၣ်ဖျၢၣ်န့ၣ် မၤတၢ်တဃံးတကွၢ်ဘၣ်, ပမ့ၢ်တရူးန့ၣ် ဝဲပဟိးဘူးကလီၤပှီၢ်ပဖိစၢ်ယဲန့ၣ် အဝဲဟိး, ပမ့ၢ်တူၢ်ထီၣ်ဟံၣ်လၢ ဃံးဃံးခီၣ်ခီၣ်ဒီး နတရူးဟိးဝဲလဲၣ်မ့ၢ်ဧါ. မ့ၢ်ဝဲ တနီၤနီၤ အကဲဘၣ်ညါတုၤ အလဲၤကနၣ်နံၤက့ၤဒီးတၢ်ဂ့ၢ်အိၣ်န့ၣ်, နၢ်နံၤက့ၤဒီးတၢ်နဲၣ်လီၤ နံၤက့ၤဒီးတၢ်နဲၣ်လီၤ ကဟဲယၤလဲၣ်အိၣ်န့ၣ်, ပယတဲတီတီလီၤ ယယိၣ်ဘၣ်လၢကါဒီဒူၣ် ယသ့ၣ်ညါ. မ့ၢ်သုးခိၣ်နတဲတၢ်ကျါတထံၣ်တၢ်ကလုၢ်တဖျၢၣ်န့ၣ် ယတဲတဘျီလံ ယတဲအလီၢ်သးဒီးသရၣ်ဒိၣ်လၢဖီန့ၣ်, သရၣ်ဒိၣ်တဲအဘိအတဲအဂ့ၢ် ပခီတၢ်ကလုၢ် ယတဲတၢ်ကလုၢ်မ့ၢ်ဘၣ်လဲၤခီဃ့လၢမတၤလဲၣ် ဃ့လၢယၤဒီးသရၣ်ဒိၣ်လၢဖီ မ့တမ့ၢ်ဃ့လၢကစၢ်ယွၤဧါ. အဃိန့ၣ် ပှၤသုးဖိလၢတၢ်မဲာ်ညါကျါန့ၣ် ယနၢ်ဟူဘၣ်ဘိၣ်ကၠီန့ၣ်တဲလံ ဝါဃံသ့ၣ်တဖၣ်မ့ၢ်ဟဲတလၢပတၢ်လီၢ်န့ၣ်ခး မ့ၢ်တခါန့ၣ်ဘါထီၣ်န့ၣ် အတဲဝဲအိၣ်တဘျီ အိၣ်လၢ social media အိၣ်က့ၤ. နာ်က့ဒီးပှၤသုးဖိကျါတနၢ်ပၢၢ်ဘၣ် ပယီၤမ့ၢ်ထီၣ်ဃ့ကဒီးခွဲး ဃ့ဒီးခွဲးပှၤတဟ့ၣ်ခးဘၣ်. အဃိန့ၣ် ပသံကွၢ်ဒီးပှၤသုးဖိလၢတၢ်မဲာ်ညါန့ၣ် တဲပခီတၢ်ကလုၢ်လီၤ. ခီတၢ်ကလုၢ်အမ့ၢ် တၢ်ကလုၢ်အဘၣ်လဲၤဃ့လၢမတၤလဲၣ် ယနၢ်တပၢၢ်လၢၤ. လၢခံန့ၣ် လၢခံဘၣ်တိၢ်လၢပကိးတၢ်ကလုၢ် တဟဲကးတၢ်ကလုၢ်ယၤအံၤလီၤ မ့ၢ်ဃ့တၢ်ကလုၢ်ယၤအံၤ ယဆိလၢခံလီၤ ဘၣ်ဃ့တၢ်ကလုၢ်အိၣ်လီၤ နၤယၤသရၣ်ဒိၣ်လၢဖီသၢဂၤလၢဆိ. ယဲဒၣ်ပၢ်ဘၣ် ဖုစဲဒုး ကရၢကွဲးခံဂၤလီၤ. မ့ၢ်သုးခိၣ်တၢ်ဘျုးဒိၣ်မး နရှဲပၠးဝဲတၢ်လၢခံ လၢခံလၢလာ်န့ၣ် ယဆိကမိၣ်လၢနတဲကန့ၣ် နဖိနလံၤလၢကီၢ်ချၢ တၢ်ခဲအံၤန့ၣ် ပှၤဂဲၤထံရူၢ်ကီၢ်သဲးဒီး ပှၤဆီၣ်ထွဲတၢ်ဒီး ပှၤဂဲၤပျုၢ်ဂဲၤဆှၢအါကတၢၢ်ပှၤကညီဖိကီၢ်ချၢလီၤ. ယဆိကမိၣ်နကထံၣ်လီၤ. ဃိာ်ပယီၤဆိၣ်ကိးမုၢ်နံၤလီၤ. ပယီၤဒိၣ်ဒ်ဘၣ်ဘၣ်ဒီးပှၤကညီတၢ်ဆိၣ်ဒီးဝဲအံၤတဲနၤ လၢတပူၤသံတပူၤသံလီၤ. ဒီးပက့ၤကွၢ်ကဒါအံၤက့ဒီး ပယီၤန့ၣ် တမ့ၢ်လၢလၢ အဟဲထီၣ်လၢကညီကီၢ်စဲၣ်အဃိသံဘၣ်. အလဲၤလၢယိၤကီၢ်စဲၣ်တမ့ၢ်လၢ လၢစံာ်လီၤဃီတိခိၣ်န့ၣ် အဒုၣ်ဒါအိၣ်ဘၣ်စၢၤတဘျီဃီလီၤ. နကွၢ် PDF ဒီးတဒါမ့ၢ် ကရံၣ်နံၤတဒါ ကယၤတဒါမးကီး ယတဲဒၣ်လၢလွဲၢ်ကီၢ်န့ၣ် လွဲၢ်ကီၢ်ပလဲၤဟးဘၣ်လၢညါဟီကနၤဒီး အခဲအံၤန့ၣ်လဲၤကွၢ်လွဲၢ်ကီၢ်ဝ့ၢ်ဖိသ့ၣ်တဖၣ်စံၣ်ကယၤန့ၣ်လီၤ. ကရံၣ်နံၤဖိသ့ၣ်တဖၣ်သ့ဝံၤ လွဲၢ်ကီၢ်ဒီဝ့ၢ်န့ၣ် ကနၤလီၤ. အဃိန့ၣ်န့ၣ် ပမ့ၢ်ကွၢ်လၢတၢ်အိၣ်သးတၢ်ဆီတလဲဆီကတီၢ်မုၢ်ဆါတနံၤဟီဒီး ဒ်သိးသုးခိၣ်တဲပကန့ၣ် ပှၤဒုးပှၤစၢၤပှၤတၢ်အိၣ်လံ. ပယီၤတကီၢ်ပယီၤအ့ၣ်လိာ်သးလံ ဖဲန့ၣ်မး ပမ့ၢ်တဟံးလၢတၢ်ခွဲးတၢ်ယာ် ပကလဲၤဟံးဆၢကတီၢ်ဖဲလဲၣ်ဒီး ယတီတဘၣ်လၢၤဘၣ်. ကဲသုးခိၣ်လၢတၢ်လၢ နတၢ်လဲၤ ယဲယစဲးနၤလၢ နတၢ်လဲၤခီဖျိန့ၣ်အိၣ်ဒီဒူၣ်တခါန့ၣ် အဃိန့ၣ် လၢနတၢ်လဲၤခီဖျိမ့ၢ်ဂ့ၤ ဖိမုၣ်ဖိခွါလၢအဂဲၤပျုၢ်ဂဲၤဆှၢထံရူၢ်ကီၢ်သဲးလၢကီၢ်ချၢမ့ၢ်ဂ့ၤ နကတဲအါထီၣ်ကီးတစဲးဖိ. တၢ်ယၤအံၤ ယမ့ၢ်က့ၤကွၢ်လၢ တၢ်ဒ်မ့ၢ်ယဘၣ်ဟဲတူၢ်ယၤတဘၣ်, ယမၤတၢ်က့ၤဘၣ်ထံၣ်ယၤတဂ့ၤဘၣ်လီၤ, လၢပှၤကညီကျါန့ၣ် တၢ်လၢယဘၣ်ကဲတုၤန့ၣ် ယဘၣ်ကီဘၣ်ခဲန့ၣ် အဘျီဘျီ နာ်က့ပှၤကညီတၢ်သးမ့ၢ်တဆူၣ်ဘၣ်ဒီး အိၣ်ဘှံးအိၣ်သါလီၤ. ယဲန့ၣ်ယဒွးတၢ်လၢ ယအိၣ်မူဒံးန့ၣ် ယမၤယပှၤကလုာ်မ့ၢ်န့ၢ်တစဲး ယကမၤတစဲး, ယမၤမ့ၢ်န့ၢ်တကံၢ်ဖိ ယကမၤတစဲးတကံၢ်ဖိန့ၣ်, အဃိယတၢ်ထီၣ်တလီၤကၢ်ဘၣ်, ယဟး ယကဲကီၢ်သူလ့ၤ, ယကဲကီၢ်သူလ့ၤ ယကဲခိၣ်ကဘီ, ခိၣ်ကဘီဝဲန့ၣ် ခိၣ်ကဘီ, ခိၣ်ကဘီဝဲန့ၣ် ဘံကဲကဲထီၣ်, ဘံကဲကဲထီၣ် ယတကဲဘၣ် ယကဲခိၣ်ကဘီ ယခးပယီၤ, ခးပယီၤဒီး ယဘၣ်ခးပယီၤဒီးလၢ ထံထံယဲန့ၣ် ဒ်အတဲမုၢ်ကီၢ်ယဲန့ၣ် ဘၣ်ဖးဆဲးလၢဒုၣ်ဒါန့ၣ် အဟဲတဲယၤ ယကနၣ်တနီတဖျၢၣ်ဘၣ်, အတဲဘၣ်ယကမၣ်ယပာ်ယခိၣ်နူာ်ကိးနီတဖျၢၣ်ဘၣ်, အဘၣ်လၢယတၢၤဝဲ တဘၣ်ဘၣ်ယတၢၤဝဲလီၤ, ယတၢၤဝဲလီၤ, မ့မ့ၢ်ယပှၤကညီဖိတဲယကနၣ်, ယကွၢ်လၢယပှၤကလုာ်တၢ်ဘၣ်သးလီၤ. ယအဲၣ်ဒိးတဲဒ်န့ၣ် အဃိယခီဖျိန့ၣ် တုၤလၢလီၢ်ခံကတၢၢ်န့ၣ် ယတုၤလၢပှၤခးဖှိၣ်ယၤန့ၣ်, အဝဲန့ၣ် ပှၤခးဖှိၣ်ယဘၣ်တဲယသးလီၤပျီဒံး ပှၤခးဖှိၣ်ပယီၤခးယၤ ပှၤကညီခးခးလၢယၤကၠီလံ, ယဘၣ်တဲယသးလီၤပျီ နတဘၣ်လီၤမ့ၢ် မ့ၢ်တၢ်မၤလိယွၤလီၤ. ဘျီန့ၣ်တခါလၢ ယဘၣ်တူၢ်ဘၣ်ခီၣ်န့ၣ် ယစတၢ်တဟးဂီၤဘၣ်, ယတဲမးဒ်ယမၤတပံၢ်န့ၣ် ယကမၤတပံၢ်, ယမၤတစိၤမ့ၢ်န့ၣ် ယကမၤကဲတစိၤလီၤ. အဃိန့ၣ်လၢတၢ်လၢကဲခိၣ်ကဲနၢ်တဂၤအံၤန့ၣ် မ့ၢ်တထံၣ်တၢ်ကီတၢ်ခဲ, မ့ၢ်တထံၣ်တၢ်နးတၢ်ဖှီၣ် မ့ၢ်တအီၣ်မ့ၤအံသၣ် မ့ၢ်တဒုးအီၣ်မ့ၤ မ့ၢ်တလီၤဒိဝဲတမ့ၢ်ဘၣ်ဒီး ပှၤန့ၣ်ကိးလၢခိၣ်နၢ်သ့လၢၤဘၣ်. မ့ၢ်တၢ်ဘျုး, မ့ၢ်မ့ၢ်မ့ၢ်, သုးခိၣ် အဝဲအိၣ်တီၢ်လၢခံတဖျၢၣ်န့ၣ် ပသရၣ်ဒိၣ်လၢဖီန့ၣ် အဝဲန့ၣ် အသးဒ်သိးယၤလီၤ. အဝဲတၢ်ဒုးထံၣ်လိာ်သးဒီးယၤက့ၤလီၤ. လၢညါဃီသ့ၣ်ညါလိာ်သးနီတဘျီဘၣ်. နံၣ်ဒၢးတဖျၢၣ်ဃီပူၤတသ့ၣ်ညါလိာ်သးဘၣ်, ဃးလီၤခံပူၤ အဝဲဃးလၢခံပူၤ ယဃးလီၤခံပူၤ, သ့ၣ်ညါလိာ်သးဘၣ်. တုၤဂၤလၢသ့ၣ်ညါလိာ်သးဘျီန့ၣ် တဲဒၣ်အဆၢတတဲာ်နီတနံၤဘၣ်. အဃိန့ၣ် ပသရၣ်ဒိၣ်လၢဖီန့ၣ် အဝဲဒီးယၤခံဂၤန့ၣ် ပသးဘၣ် ပဘၣ်သးလၢပပှၤကလုာ်လၢအလီၤမုၢ်လီၤဖးခဲလၢာ် မုၢ်ထီၣ်မုၢ်နုာ်ကလံၤထံကလံၤစိးန့ၣ် ဟဲက့ၤအိၣ်ဂ့ၤတပူၤဃီ. အဃိန့ၣ် လၢကီၢ်ချၢပာ်ယုၢ်ဟူးဂဲၤလၢတၢ်ဃူတၢ်ဖိးအကျဲ, ဒီးပသရၣ်ဒိၣ်လၢထံလီၢ်ကီၢ်ပူၤန့ၣ် အဝဲလဲၤ ဒ်သိးပှၤတဲတၢ်ဟူပှီၢ်ထံပှီၢ်ယီၢ်ကီး တသ့ၣ်ညါထံဒီး အဝဲပီကီၢ်ဖုဒဲးပြး, အမ့ၢ်လဲၤလၢ DKBA ကျါ ပှၤတဲပှၤဝဲန့ၣ် ပီဒီး DKBA လံလီၤတံၢ်, ဟဲက့ၤထီၣ်လဲၤဖျိထီၣ်လၢ အဝဲဖုကၠီၣ်သဲးဝီတဲ အဝဲလၢန့ၣ်ဂၤဒီးပာ်လံ. အဃိနီၢ်နီၢ်န့ၣ် အဝဲအသးန့ၣ် ယသ့ၣ်ညါလၢအဝဲမ့ၢ်ပှၤလၢအအဲၣ်ဒိးမၤဃူမၤဖိးအပှၤကလုာ်လီၤ. အဃိန့ၣ် ယအဲၣ်ဒိးတဲလၢအခၢၣ်စးန့ၣ် အဝဲလဲၤတပူၤဂ့ၤတပူၤဂ့ၤဒီး ပဆၢမုၢ်လၢ်လၢခိၣ်နၢ်သရၣ်သမါသ့ၣ်တဖၣ်ကွၢ်ထွဲဂီၢ်ခံ, လၢအဝဲခီထံန့ၣ် အထံယီၢ်အထံဒိၣ်တီတဘၣ်ဘၣ်. အသ့ၣ်ညါထဲတမံၤလၢတၢ်အဲၣ်ပှၤကညီဒီးကမၤဃူမၤဖိးလီၤ. တခါလီၤ. ဘၣ်ဘျီဘျီယဲဘၣ်ကိၢ်တလၢအဂီၢ်က့ၤ. အဃိန့ၣ် သုးခိၣ်လၢ တၢ်တထံၣ် တၢ်တထံၣ်န့ၣ် တၢ်လၢပဝဲပှၤကညီဖိလၢကီၢ်ချၢကီၢ်ပူၤခဲလၢာ်ပလိၣ်ဘၣ်အဒိၣ်ကတၢၢ်န့ၣ် DKBA မ့ၢ် PC မ့ၢ် BGF မ့ၢ် KNU KNLA ဖုကၠီၣ်သဲး ပိာ်ဘံၣ်ခဲလၢာ်ဟဲက့ၤပာ်ဖှိၣ်မၤသကိးတၢ်တနံၤန့ၣ် ကအိၣ်ဒံးဝဲတနံၤနံၤက့ၤဧါ. ဘျီဒီးတၢ်လၢပကဘၣ်မၤဃူမၤဖိးသးကါန့ၣ်န့ၣ် တၢ်လၢအရ့ဒိၣ်ကတၢၢ်န့ၣ် ပကဘၣ်ပျံၤဂ့ၤတၢ်မနုၤလဲၣ်, ပကဘၣ်ဘှီဘၣ်ဂ့ၤတၢ်မနုၤလဲၣ်. ခီပညီယဲန့ၣ် နၤဒီးယၤနပီဒီးယၤကသ့န့ၣ် ယကဘှီဘၣ်တခါ, နဲန့ၣ်ဘှီဘၣ်တခါ, ဘျီပဘှီဘၣ်ဂၤကဲဂၤကဲဘျီ က့ၤသူၣ်ထီၣ်က့ၤဒၢးတဖျၢၣ်ဃီလၢပကအိၣ်ပူၤန့ၣ် မ့ၢ်တၢ်လၢအလိၣ်ဒိၣ်ကတၢၢ်န့ၣ် မ့ၢ်တၢ်မနုၤလဲၣ်. ထဲပျးဝဲတၢ်တထံၣ်န့ၣ် အဝဲမ့ၢ်တၢ်ရ့ဒိၣ်ဒိၣ်မး. ဘၣ်ကလၢတၢ်ကဃူကီၢ်ကန့ၢ်ထံဘ့ၣ်ကီၢ်ဘ့ၣ်ဒီး နအိၣ်သံဒူၣ်သီဒူၣ်လုၢ်ဒူၣ်နမၤထံဘ့ၣ်ကီၢ်ဘ့ၣ်န့ၢ်ဘၣ်. ကဘၣ်က့ၤကၢခိၣ်လိတၢ်ခဲလၢာ်, ကဘၣ်က့ၤအိၣ်တခါဃီ ကဘၣ်တူၢ်ထီၣ်ကီၢ်သူလ့ၤ, တူၢ်ထီၣ်ကီၢ်သူလ့ၤ တမူတမူန့ၣ် ဘၣ်တူၢ်ထီၣ်တၢ်ဆါနီတဒူၣ်ဘၣ်. က့ၤတူၢ်ထီၣ်ကီၢ်သူလ့ၤန့ၣ် က့ၤတူၢ်တနံၤန့ၣ် တၢ်ဖုတၢ်ပီၣ်န့ၢ်တၢ်နံၤလီၤ. ဒီးတနံၤန့ၣ် ကန့ၢ်ထံဘ့ၣ်ကီၢ်ဘ့ၣ်လီၤ. တူၢ်မ့ၢ်ဝံၤန့ၣ် ကကဲထီၣ်တၢ်ခိၣ်တခါဃီလံ, ဒီးတနံၤန့ၣ် လၢတၢ်မၤနၢၤဖီတၢၣ်န့ၣ်တုၤလီၤ. မ့ၢ်တူၢ်တန့ၢ်ဘၣ်န့ၣ် ယဆိကမိၣ်တၢ်ဒ်မ့ၢ်ဧါ, နပျံၤလိာ်သး ယပျံၤသး နအါနါနၤ ယအါနါ ယအါနါနၤဒီးဆါဝဲထံၣ်. အခီပညီန့ၣ် သုးခိၣ်န့ၣ် အဲၣ်ဒိးတဲလၢအခီပညီန့ၣ် ခဲအံၤဒုး ဝဲယၤဒီးသရၣ်ဒိၣ်လၢထီၣ် ပမၤထီၣ်ဝဲဒၣ်ကီၢ် 8 ဘ့ၣ် 9 ဘ့ၣ် 10 လၢ ကတီၤထီၣ်ကီၢ်သူလ့ၤဒ်အိၣ်လံ. အဝဲန့ၣ် ပက support ဒီးပကီၢ်သူလ့ၤလိၤလိၤလီၤ. အဃိန့ၣ် ပှၤလၢအကဘၣ်ဒုးမူထီၣ်ဂဲၤထီၣ်ဒီးဒုးလိာ်ထီၣ်ဖးထီၣ်ကီၢ်သူလ့ၤအီၤန့ၣ် ကဘၣ်မ့ၢ်ဝဲဒၣ်ဒ်သိးနၤ ဒီးကရၢမိၢ်ပှၢ်ခိၣ်နၢ်သ့ၣ်တဖၣ် တုၤမ့ၢ်အကဲထီၣ်လံဘျီန့ၣ် ဝဲပှၤန့ၣ် ပနုာ်လီၤမၤသကိးအကသ့. အဃိန့ၣ် အခီပညီန့ၣ် ပထံၣ်ကၠိဃာ်ဘၣ်စၢၤ အခီပညီမ့တမ့ၢ်လၢကီၢ်သူလ့ၤသုးမုၢ်ဒိၣ်ဒီး ကီၢ်သူလ့ၤပဒိၣ်ဘၣ်ဒီး အခီပညီပပှၤကလုာ်န့ၣ် အဃူအဖိးတသ့ဘၣ် လၢ KNU အဖု အမံၤဒ်ပဃူအဖိးတသ့ဘၣ်ကန့ၣ်ဧါ. မ့ၢ်အခီပညီန့ၣ် မ့မ့ၢ် အခီပညီန့ၣ် မ့မ့ၢ်လၢ KNU အမံၤတဖျၢၣ်န့ၣ် ပဖိပလံၤဟဲက့ၤပီတသ့ဘၣ် လ့ၤတက့ၤ ကန့ၣ်ဧါ. မ့ၢ်ကန့ၣ် အကြၢးကတၢၢ်လၢပဘၣ်ဆ့ဝဲ KNU န့ၣ် ဆ့ဆူ ကီၢ်သူလ့ၤ သုးမုၢ်ဒိၣ်, ကီၢ်သူလ့ၤမုၢ်ဒိၣ်, သုးမုၢ်ဒိၣ်ဝံၤန့ၣ် ပှၤကညီလၢအဒရ့ဒိၣ်ကတၢၢ်န့ၣ် ကမျၢၢ်ခဲလၢာ် တၢ်ပာ်သးတၢ်ထံၣ် တၢ်လိၣ်ဘၣ်ယဲလီၤ. ကမျၢၢ်မ့ၢ်လိၣ်ဘၣ်ခဲလၢာ်ဒီး ပဖီၣ်စုကရၢမ့ၢ်နမၤထွဲ ကမျၢၢ်ခံဂၤကဝဲဒၣ် ပမၤအီၣ်ဆၣ်တၢ်လီၤ. မ့မ့ၢ်ခဲအံၤန့ၣ် မ့ၢ်ကမျၢၢ်ဒ်လိၣ်ဘၣ်ကီၢ်သူလ့ၤလဲၣ်, ကိးလီၤသးလၢပဒိၣ်, နမၤထံမၤကီၢ် နတကိးလီၤသးလၢပဒိၣ်နဖိနလံၤကျါ ဟးကဲဂ့ၤ ပှၤပျဲၢ်ပှၤထံပှၤကီၢ်တလံၤပီၢ်ကၤ နမၤပ့ၢ်ဝဲလဲၣ်. ယတဲန့ၣ် ယတဲန့ၣ် တၢ်မ့ၢ်တၢ်တီနီၤ. ပှၤကနၣ်မ့ၢ်တသ့ဘၣ်ဒီး ပှၤကနၣ်နုာ်ဘၣ်ဆိလၢယတဲလီၤ ယတဲကွၢ်တၢၢ်လီၤ. မ့ၢ်ဒ်ယတဲန့ၣ်အိၣ်လီၤ. မ့ၢ်တဘၣ်ဒိဘၣ်ဆံးလီၤ. ယတဲနၤ အိၣ်သၢဒူၣ်လွံၢ်ဒူၣ်န့ၣ် လၢကဟးထီၣ်သၢဒူၣ်လွံၢ်ဒူၣ်တဘၣ်သးဧၢ. မၤအါထီၣ်လၢတဂ့ၤသး နမၤထဲသၢဒူၣ်လွံၢ်ဒူၣ်ဒၣ်, သရၣ်ဒိၣ်လၢဖီဟီၣ်ကိးမုၢ်နံၤ နမၤအါထီၣ်ဂၤဒူၣ်ဘျီဝံၤတၢ်ဝဲန့ၣ် အဃိန့ၣ် တၢ်ဘျုးဒိၣ်မး, မ့ၢ် အကဲထီၣ်သ့လီၤ. ခါန့ၣ်တနၤ တၢ်လၢပတဆီၣ်လီၤပမၤနးနီၢ်တၢ်, နမၤနးဒိၣ် ယမၤနးဒိၣ်န့ၣ် ကဲထီၣ်ယဲလီၤ. မ့ၢ် တၢ်လၢပှၤပၢန့ၣ် ယတဘၣ်မ့ၢ်ပှၤကနၤယဲလီၤ ယဲဒၣ်တဲန့ၣ် ပှၤပၢန့ၣ် ပှၤတီပှၤလိၤပှၤဘျၢ, ပှၤအဲၣ်ပှၤကလုာ် ပှၤတူၢ်နးပှၤသး ပှၤအဲၣ်ပှၤကျဲးစၢးအမူဒါဒိၣ်မးလီၤ မၤဝဲကန့ၢ်, မ့မ့ၢ်မၤဖဲလဲၣ်ကါကုထုဒုန့ၢ်ဘၣ်, မ့ၢ် မ့ၢ်အဝဲသုးခိၣ်န့ၣ်တဲန့ၣ် မ့ၢ်အခီပညီန့ၣ် ပထံၣ်ဘၣ်လၢဖိမုၣ်ဖိခွါလၢခံတစိၤန့ၣ် မ့ၢ်တုၤလၢအိၣ်ဖျဲၣ်တဘျီန့ၣ် တုၤလၢဒိၣ်ထီၣ်ဘျီမ့ၢ်ဘၣ်လဲၤကဲဂ့ၤ ဖုကၠီၣ်သဲးသုးဧါ, မ့တမ့ၢ်ဖုနၢၤဒါသုးဧါ, အဝဲန့ၣ် ဖုစါအီၤသုးဧါ, မ့တမ့ၢ်ဖုပိာ်ဘံၣ်အသုးဧါ, မ့တမ့ၢ်ဘိၣ်ဆ့သိးသုးဧါန့ၣ် ခွဲးဝဲဆၢတဘၣ်လၢၤဘၣ်. အဃိန့ၣ် အဂ့ၤကတၢၢ်ကဘၣ်အိၣ်တဖုလီၤ. မ့ၢ်အိၣ်တဖုအဃိန့ၣ်ဒီး ပထံပကီၢ်ဒီးအဂ့ၤကဆူၣ်, ပပှၤကလုာ်လၢဟီၣ်ခိၣ်ချၢသ့ၣ်တဖၣ် မဲာ်ကစီၣ်နါကစီၣ်ဒီး အကက့ၤမၤသကိးဒီး ခီပညီစ့တဘၣ် ပဘၣ်မၤစၢၤဒီး ပကမၤစၢၤလၢတဘၣ်လိၤလိၤပှဲၤပှဲၤ. အခဲန့ၣ်စ့တဘၣ်န့ၣ် ပဘၣ်နီၤလီၤလၢ 20 အစဲး လၢ 20, 25 ပြား, 25 ပြား ပစ့ဒ်ဝံၤလိၣ်တၢ် ပှၤကညီလိၣ်ဘၣ် ပလိၣ်ဘၣ် federal ဧါ, federal န့ၣ် ပှၤကညီဘၣ်မၤ federal န့ၣ် အခီပညီန့ၣ် ခဲအံၤပကဘၣ်မၤဆိလၢပှၤကညီ federal နီၤ, တမ့ၢ်လၢပယီၤဒီးပှၤဘၣ်, ကဘၣ်မ့ၢ်လၢပကစၢ်ပှၤကညီ federal ဆိကန့ၣ်ဧါ. ကဘၣ်ဆိကစၢ် federal မ့ၢ်မ့ၢ်မ့ၢ်. အဃိန့ၣ် မ့ၢ်ပသုးခိၣ်ဖးဒိၣ်ဒီတဂၤကတိၤဒီး အခီပညီရှဲလီၤ. မ့မ့ၢ်လၢ KNU မံၤတဖျၢၣ်ဒီး ပပှၤကလုာ်က့ၤပီတသ့ဘၣ်. ဒီးပဘၣ်မၤလိန့ၢ်တၢ်လၢဒုၣ်ဒါက့ၤ နကွၢ်လၢညါ မဆလ နဝတ နအဖ အဆ့ကကွံာ်လီၤန့ၣ်ဧါ, ဆ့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 တုၤလၢ ခဲလီၤ. တဲဝဲဒၣ်လီၤလၢ ယၤတ့ၢ်လၢကစၢ်လဲၤလဲၤ, အတဲကီၢ် နမၤတညီဘၣ်, တညီဘၣ်. ကပူၤလီၤ နကျိဘၣ်ကီၢ်သူလ့ၤခါန့ၣ်ပူၤလီၤ, အကပူၤလီၤကၠီ မ့ၢ်သူၣ်ထီၣ်ကီၢ်သူလ့ၤဖျိက့ၤ ဟဲက့ၤပြးလဲၣ်နီၤ. အလီၤကဲဒၣ်ဒိၣ်ဃီလီၤ ကီၢ်သူလ့ၤသုးမုၢ်ဒိၣ်လဲၤလဲၤ. မ့ၢ်ကန့ၣ် ခီယၤတနံၤကဒီး ယကက့ၤလီၤမၤတံၤသုးခိၣ်, ယကမၤလီၤ, တလီၤဆီလၢၤဘၣ်. ဒီးသရၣ်ဒိၣ်လၢဖီတဝဲဒၣ် မၤကတၢၢ်တၢ်တနံၤအံၤဒီး, ဒီးခီဂာ်ဝဲတနံၤဒီး ကဝံၤဆိကဒီး နမၤခဲခီနံၤဒီး ယဲဒၣ်ယမၤဃုာ်နၤလဲၣ်လဲၣ်. အဝဲန့ၣ် ပတူၢ်ဝဲပကဲဘၣ်ထံဖိကီၢ်ဖိ ပတူၢ်ဘၣ်ကလဲၣ်န့ၣ်, အတမုာ်ဘၣ်ပှၤတခါလၢ ပလဲၤဟးလၢ DKBA ကါ ပဘၣ်ကၠီၣ် DKBA အလုၢ်အသးတဘ့ၣ်, ဘျီပလဲၤလၢ BGF ကျါ ပဘၣ်ကၠီၣ် BGF အလုၢ်အသးတဘ့ၣ်, ဘျီပဟးလၢကီၢ်ကၠီၣ်တဲၣ်ဘၣ်ကွဲးဂၤလံာ်တဘ့ၣ်, ဘျီနဲနကဲပှၤတဂၤနၤဝံပသံလံာ်အုၣ်သးပှဲၤနထၢၣ်ထူ အန့ၣ်ကီၢ်တဘ့ၣ်အန့ၣ် စုမုၢ်ကျၢၤဒီး အဃိန့ၣ် ပလီၢ်ကီၢ်ကၠီၣ်လီၤလံာ်တဘ့ၣ်လီၤမး မ့မ့ၢ်လၢ ကီၢ်သူလ့ၤသုးမုၢ်ဒိၣ်အ passport ဒီး ကီၢ်သူလ့ၤအ passport ကီၢ်သူလ့ၤလံာ်သးတဘ့ၣ်ဝံၤလီၤမး မ့ၢ်ဧါ. အဃိန့ၣ် မုၢ်ကအိၣ်ဝဲတနံၤလၢပကထံၣ်လီၤက့ၤသးလၢ လီခီအမ့ၢ်တပူၤဃီကပၢၤတဖျၢၣ်ဃီဒီး ကဝဲတဘျီဒံးနီၤ. တၢ်မုၢ်လၢ်လၢပှဲၤလီၤ, လၢပှဲၤလီၤ, ဘၣ်မၤသကိးလီၤ, ဘၣ်မၤလၢန့ၣ်လီၤ. ဒီးတၢ်ဘျုးဒိၣ်မး သုးခိၣ်န့ၣ် တဲပျးဘၣ်ဒီး ကနၣ်မုာ်ဒိၣ်မးဒီးတထံၣ် နတဲလီၤတၢ်ဒ်နီတဘျီဒီး နတဲတဘျီဒီး ဆိကမိၣ် အယမ့ၢ်ပာ်လီၤဒီး ဖိလံၤက comment လၢ ကဃ့ request နၤလၢတဲလီၤတၢ်သီတဘျီဒီးလီၤတံၢ်လံ, ကအိၣ်ဒၣ်တၢ်လီၤ. အဃိန့ၣ် နမ့ၢ် ဘၣ်လံလီၤမ့ၢ်ဂ့ၤဒီး ယတဲသ့ ဘၣ်လီၤယအိၣ်တၢ်လီၤဒီး ဖိလဲတအိၣ်ဘၣ်. တဘၣ်နီတဘၣ်, ဖိလဲမ့ၢ်အိၣ်မးတဲဝံၤလီၤ ဖိလဲမ့ၢ်တအိၣ်တဘၣ်နီတဘၣ်, ဘၣ်နီတဘၣ်. ဒီးလၢ နခၢၣ်စးပမၢသရၣ်ဒိၣ်လၢဖီတဲသ့လီၤ. မ့ၢ် ဝူသရၣ် မ့ၢ်ကရၢကွဲးတၢ်ဂၤဟုၣ် ပထံၣ်လၢစးဒၢဖုစဲလၢမဟါလံဒီး ကနံၣ်န့ၣ် ပမ့ၢ်တဲလိၤလိၤန့ၣ် တၢ်ဒုးဆူကိးမုၢ်နံၤလီၤ. မ့ၢ်လီၤဒီးကနံၣ်န့ၣ် ပတဲလၢကတီၤထီၣ်က့ၤကီၢ်သူလ့ၤန့ၣ် ဖုစဲဒီးလိၣ်ဘၣ်တၢ်ဂံၢ်တၢ်ဘါ တဲတၢ်လၢလိၤလီၤ တၢ်ဃၢတၢ်ဃီတယၢၤဘၣ်န့ၣ် တဲဝဲဒၣ် ဘိးဘၣ်အံၤပှၤလၢကတီၤထီၣ်ကီၢ်သူလ့ၤကမ့ၢ်တ့ၢ်လၢပအိၣ်ဖှိၣ်အိၣ်ဘှံးနံၤမး မၤလီၤဆီ special စ့မံၤမံၤဧါ ဒ်သိးလၢ မ့ၢ်ဟဲလီၤဒီးတစဲးတမှဲဒီး ပဂံၢ်ကထီဒီးတစဲးဒီးန့ၣ်မး ယတဲအီၤစံၣ်ညါဘၣ် လၢအိၣ်ဘှံးနံၤခီန့ၣ် ပစ့အိၣ်တလိၣ်ဒံးမး ဟံးစုက့ၤနွံမဲာ်စ့ဒီးဘၣ်ခီမး ပကတဲကီၢ်ကးတဂၤလၢ တၢ်ဒုးဖးဆူၣ်ပူၤဒိၣ်မး ပကပှ့ၤစ့မံၤမံၤယါ ပကတဲကီၢ်ကးန့ၣ်မး နကတဲကီၢ် မ့ၢ်မ့ၢ်မ့ၢ် အဝဲန့ၣ်တခါန့ၣ် ပကတဲလၢ ခဲအံၤခဲအံၤဘၣ်လၢ record အိၣ်လၢ တၢ်ကစီၣ်ပူၤအဃိန့ၣ် ပတတဲဘၣ်. အဃိန့ၣ် ဒီးလၢသရၣ်ဒိၣ်လၢပသုးခိၣ်တဲဝဲတၢ်ယၤဖီခိၣ်န့ၣ် နဲကဲဝဲဒၣ်ပှၤမၤဃူမၤဖိးတၢ်တဂၤန့ၣ် နထံၣ်ဒ်လဲၣ် နတူၢ်လိာ်သ့ကီးထံဧါ. တနီတမံၤဘၣ် ဒီးပဂဲၤထံဂဲၤကီၢ်နံၣ် 70 ယဲ ပကဲ KNU န့ၣ် KNU န့ၣ် ပူၤဖျါလဲၣ် ပူၤဖျါလီၤ ဒ်သိး KTG ဒ်သိးလီၤ WYO အကျါလီၤ မ့ၢ်မၤတၢ် government ကီၢ်သူလ့ၤ government န့ၣ် အကတၢၢ်ဖဲန့ၣ်လီၤ. Soldier government န့ၣ် အကတၢၢ်ဖဲန့ၣ်လီၤ. ပဟးက့ၤဖှိၣ်ထီၣ်သးပရိဒီးပဂံၢ်ထီၣ်န့ၣ်လီၤနၤ. မ့ၢ်အန့ၣ်ဒ်နဘၣ်ခီယၤတနံၤလီၤ. ဘၣ်မနုၤလဲၣ် ပှၤခီယၤလီၤ ကီၢ်သူလ့ၤဒီဘ့ၣ်အခီယၤလီၤ ယဆိကမိၣ်န့ၣ် ယမ့ၢ်တက့ၤပာ် မၤဝံၤဒီး နတဘၣ်ဟးက့ၤဘၣ် ဆီၣ်ထွဲယၤ မ့ၢ်ဟးက့ၤလၢနစ့ဒိၣ် ဒီးတက့ၤလၢၤဒီးကီၢ်သူလ့ၤန့ၢ်နီတဘျီလၢၤဧါ. ဘုခ့ဘိ ဘုခ့ချံ လူၢ်ခ့သၣ်လူၢ်ခ့ဘိန့ၣ် နန့ၣ် နကလုာ်ဒိၣ်လၢန့ၣ် ဃါမ့ၢ်ဒိၣ် လၢယ ဝဲပမ့ၢ်က့ၤန့ၣ် ဝဲပမ့ၢ်က့ၤလီၤတဘျီဃီန့ၣ် ကီၢ်ကက့ၤပိာ်အခံဃိးဘ့ၣ် အကက့ၤပိာ်အခံဃိးဘ့ၣ် ပှၤကူၣ်ဘၣ်ကူၣ်သ့ ပှၤသ့ပှၤဘၣ် ပှၤသူၣ်စၢ်သးဘီၣ် တၢ်ဘူၣ်တၢ်ဘါခိၣ်နၢ် ပိာ်အခံဒီဒူၣ်လီၤ ကီၢ်ဃိးဘ့ၣ်ကက့ၤ အဃိန့ၣ် လၢပစံးဘျုးဘၣ်က့ၤနၤနီၤ လၢထဲဘၣ်ပတၢ်ကတီၢ် ဆၢကတီၢ်ကလၢလၢပကဘၣ်တဲကီၢ်ကးတၢ် လၢပတၢ်ဖံးတၢ်မၤဒီး ဖုစဲဒီးပဃ့တၢ်ဆၢကတီၢ်ဒီး 5 မံးနံးဒီး ဒါညီပှၤအိၣ်ညီမံးနံး 20 ယၤ အဝဲန့ၣ် နပှၤကလုာ်လၢဟီၣ်ခိၣ်ချၢဒီတဘ့ၣ်န့ၣ် နီၢ်နီၢ်ကီၢ်တဘ့ၣ်န့ၣ် ဘၣ်တၢ်ဆၢကတီၢ်တခီနၣ်ရံၣ် ကီၢ်ဘ့ၣ် 10 အနၣ်ရံၣ်ပှဲၤဆံ အဃိန့ၣ်ဒီး ပစံးဘျုးသုးခိၣ်လီၤနီၤ သုးခိၣ်တၢ်ဘျုးဒိၣ်မးလၢ နရှင်းပြဝဲတၢ်အိၣ်သး ဒီးယကပာ်လီၤ social media ဒီးပှၤကကနၣ်သကိးဝဲလၢခံန့ၣ် comment မ့ၢ်အိၣ်န့ၣ် နမ့ၢ်ကွၢ်လၢ KKL န့ၣ် နကက့ၤကွၢ်နီၤ ယကပာ်လီၤနကတိၤတဘျီ နက့ၤကွၢ်ဝဲ comment နၤကလဲၣ် နဖးကွၢ်လၢ comment ခါန့ၣ် ပှၤမ့ၢ် request ဒ်န့ၣ်ဒ် ယဆိကမိၣ်လၢနဘၣ်ပာ်ချုးသး နဘၣ်တဲဂၤတဘျီလီၤ. ပှၤမ့ၢ်တဲဖုကၠီၤသၢတဲလၢတဂ့ၤ နတမုာ်လၢၤဘၣ်ဒ်ဒီး တဲလၢတဂ့ၤ. ပှၤမ့ၢ်တဲဖုကၠီၤသၢ ပှၤလိၣ်ဘၣ်ဒ် နဘၣ်တဲမၤမၤလီၤဒ် ယဆိကမိၣ်တနွံတဘျီနဘၣ်တဲလီၤမး. တနွံတဘျီတကးဘၣ် ယဆိကမိၣ်ကဃ့လၢနွံခံဘျီဒ်သိးကၠီတဲကီၢ်န့ၣ်မး. သူၣ်ဘီၣ်သးဘီၣ်လၢဆွဲတဲကီၢ်န့ၣ် တဲဝဲဒၣ်လၢ ပဘၣ်သးဖုသဲတဲဝဲတၢ် ဘၣ်သးဖုသဲတဲဝဲတၢ် ယဆိကမိၣ်လၢအိၣ်လၢနၤနကခီန့ၣ်ပှၤ မ့ၢ်ဖုကၠီၤသၢဘၣ်နီၣ်ဘၣ် စးထီၣ်တနံၤဆူညါန့ၣ် ပကဖီၣ်လီၤသကိးစု လၢတၢ်ကစီၣ်မ့ၢ်ဂ့ၤ ခီပညီနဲနိၣ်လၢန ထိပ်တိုက် ထိပ်တိုက်နီၤ ဝဲပကဲတၢ်ဘျါအံၤလီၤ. အိၣ်လၢလီၢ်ခံန့ၣ် ပကဲဘျါအံၤလီၤ. နဲကျိခိၣ်မိၢ်နဖျိးလၢတၢ်မဲာ်ညါဝဲပအိၣ်တၢ်လီၢ်ခံလီၤ. အဃိန့ၣ် နဖိနလံၤလၢလီၢ်ခံအိၣ်ဒီဒူၣ်ဘၣ်ကိၢ်ဘၣ်. Okay တၢ်ဘျုးလီၤ ယွၤဆိၣ်ဂ့ၤသုကိးဂၤဒဲး.